ကဲ တၢ်ဆိၣ်ဂ့ၤအသီလၢပနီၢ်နီၢ်တဂၤအံၤအဂီၢ်, အဝဲအံၤန့ၣ်န့ၣ် ပနီၢ်နီၢ်ဝဲ မဲာ်ချံ နမ့ၢ်ကွၢ်လီၤထံၣ်တၢ်ဘၣ်ဆၣ်သနာ်က့ မ့ၢ်တထံၣ်တၢ်ဘၣ်, မၤပျီဝဲဒၣ်ဟံၣ်ခိၣ်ဟံၣ်ဃၢၤကနါလီၤ, ဖီယူၤဒံၣ်ဖိတၢ်ကနါလီၤ. အဃိန့ၣ်န့ၣ် ပဒီပုၢ်ဝဲၢ်မုၣ်တဂၤဆှၢလီၤဝဲဒၣ်တၢ်မၤဘူၣ်မၤတီၢ်န့ၣ်လၢပနီၢ်နီၢ်ဝဲအဂီၢ်န့ၣ်န့ၣ် အတမၢတယဲၢ်ပီၢ်မးနီၤ. အဃိန့ၣ်န့ၣ် လၢနဒိးန့ၢ်ဘၣ်ဝဲဒၣ်တၢ်မၤဘူၣ်မၤတီၢ်ဒ်အံၤသ့ၣ်တဖၣ်န့ၣ်န့ၣ် နအဲၣ်ဒိးကတိၤစံးဘျုးစံးဖှိၣ်ဆၢဆၢဝါအီၤမးနီၤ, ဝံသးစူၤ. ပစံးဘျုးဘၣ်ကစၢ်ယွၤ နာ်က့လၢအဝဲသုကျဲၤတၢ်လၢပဂီၢ်လၢပဝဲဒၣ်, ဒီးလၢပ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါမိၢ်ပၢ်သ့ၣ်တဖၣ်လၢလဲၤအိၣ်လၢထံချၢကီၢ်ချၢ, တဲတဲမးအဝဲသ့ၣ်န့ၣ် ဒ်သိးအဝဲသ့ၣ်အိၣ်ဘၣ်ဂ့ၤဘၣ်ဘၣ်ကပူၤဖျဲးတၢ်ဆူးတၢ်ဆါမး, တၢ်ဆူးတၢ်ဆါဒီးကပူၤဖျဲးဒၣ်ဝဲ, ဒီးပတၢ်မုၢ်လၢ်ဆၢဂ့ၤအီၤလၢအဝဲကအိၣ်ဆူၣ်အိၣ်ချ့ဒ်သိးလၢအဝဲသ့ၣ် ကဟ့ၣ်ဘၣ်တၢ်မၤဘူၣ်မၤတီၢ်က့ၤ, သ့ၣ်ဒီး လၢတၢ်မုၢ်လၢ်တၢ်တီဒီးကဒိးန့ၢ်ဘၣ်က့ၤ, ဆၢမုၢ်လၢ်အသ့ၣ်ဝဲမး, လၢကစၢ်ယွၤကအိၣ်ဒီးအသ့ၣ်ဝဲကလဲၤတၢ်ဒီးအသ့ၣ်ဝဲ, အိၣ်ဆူၣ်အိၣ်ချ့တဘိယူၢ်ဃီမး ဆၢမုၢ်လၢ်သ့ၣ်ဝဲန့ၣ်, မ့ၢ်မ့ၢ်, ကအိၣ်ဒီးတၢ်ဃ့ထုကဖၣ်လၢအဝဲသ့ၣ်အဂီၢ်မး, မ့ၢ်မ့ၢ်မ့ၢ် တၢ်ဘျုးဒိၣ်မးလီၤ, မ့ၢ်မ့ၢ်မ့ၢ် တၢ်ဘျုးဒိၣ်မးလီၤ. ပှၤလၢဟ့ၣ်တၢ်န့ၣ် မ်ယွၤအမံၤ, ပှၤလၢဟ့ၣ်တၢ်န့ၣ် မ်အဘၣ်ဆိၣ်ဂ့ၤလၢယွၤ, ပှၤလၢဒိးန့ၢ်တၢ်န့ၣ် မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤစိၤစိၤအဃၣ်ဃၣ်တက့ၢ်. တၢ်ဘျုးဒိၣ်မးလီၤနီၤ.